တဂီၤညါအံၤ ပကဟ့ၣ်န့ၢ်သကိးသးတၢ်ဂံၢ်တၢ်ဘါ ခီဖျိလၢကစၢ်ယွၤအကလုၢ်ကထါ သးဖဲဖံလံးပံးအဆၢဒိၣ် 4 အဆၢဖိ 4 န့ၣ် တဲဒၣ်ဒ်အံၤ, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. ဂီၤလၢကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ် မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤအီၤ, ဒီးဘၣ်တၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. တဂီၤညါအံၤန့ၣ် ယစံးဘျုးက့ၤကစၢ်ယွၤ ဒ်ထါစံးထီၣ်ပတြၢၤ 126 ဆၢဖိ 3, ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ယွၤမၤတၢ်အဒိၣ်တဖၣ်လၢယဂီၢ်, ဒီးယသးခုဒိၣ်မးလီၤ. ယစံးဘျုးစ့ၢ်ကီး ဒီပုၢ်ဝဲၢ်သရၣ်စၢစံလၢ အိၣ်ဒီးအတၢ်ဟ့ၣ်ယၤတၢ်ဆၢကတီၢ် လၢဂီၤထၢၣ်သၢ တၢ်ဘူၣ်ထီၣ်ဘါထီၣ်က့ၤယွၤဒ်အံၤန့ၣ်လီၤ. စံးဘျုးဘၣ်စ့ၢ်ကီး ပဆီၣ်တံၢ်သီခရံာ်တၢ်အိၣ်ဖှိၣ် စးဒၣ်လၢ ပပၢ်သရၣ်ဒိၣ် ဒီးသရၣ်သမါပှၤမၤသကိးတၢ်ဒိးစံးပရံးသွါကိးဂၤဒဲး ဒီးတၢ်အိၣ်ဖှိၣ်လံပျဲၢ်ဘီၣ်သ့ၣ်တဖၣ်လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤန့ၣ်လီၤ. နဃ့မယၤ အဆၢဒိၣ် 8 အဆၢဖိ 10 န့ၣ် တဲဝဲဒၣ်ဒ်အံၤ, ယွၤအတၢ်သးခုမ့ၢ်သုဂံၢ်သုဘါလီၤ. အဃိသတးဒီးတဂီၤညါအံၤန့ၣ် ဖးထီၣ်လံာ်စီဆှံ ဒီးသးခုလၢကစၢ်အပူၤတဘိယူၢ်ဃီတက့ၢ်. ဒီးထါစံးထီၣ်ပတြၢၤ 126 အဆၢဖိ 3 သကိး ယွၤမၤတၢ်ဒိၣ်တဖၣ်လၢပဂီၢ်ဒီးပသးခု, ဒီးဒ်န့ၣ်အသိး နဃ့မယၤ အဆၢဒိၣ် 8 အဆၢဖိ 10 စ့ၢ်ကီးတဲဝဲဒၣ် ယွၤအတၢ်သးခုမ့ၢ်သုဂံၢ်သုဘါ, ဘၣ်ဃးဒီးတၢ်သးခု. အဃိသတးဒီးတဂီၤညါအံၤန့ၣ် လၢတၢ်ဒုးသ့ၣ်နီၣ်ထီၣ်သကိးပသး ဒီးတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ် တဂီၤညါအံၤ တၢ်ဂ့ၢ်ဖိလၢယပာ်လီၤန့ၣ်မ့ၢ်ဒၣ် ကလံးဝါလံာ်မဲာ်ဖျၢၣ်ဖိလၢမ့ၢ်ဒၣ် JOY, joy မ့ၢ်ဒၣ်တၢ်သးခုလီၤ. တၢ်သးခု. ဒီးတဂီၤညါအံၤန့ၣ် ပဘၣ်သးခု လၢကစၢ်ယွၤဂံၢ်ပှၤလၢပှၤမူသ့ၣ်တဖၣ်အသိးအကျါ, ဒီးတဂီၤညါအံၤ ပဒိးန့ၢ်ဘၣ်မုၢ်နံၤအသီ လၢပကမူ ဒီးပကမၤလၤကပီၤဘၣ်က့ၤကစၢ်ယွၤ, ဒီးခဲအံၤန့ၣ် မ့ၢ်တၢ်သးခုအဒိၣ်ကတၢၢ်န့ၣ် ပဝဲကိးဂၤဒဲး လၢပဟ့ၣ်ဒံးဘၣ်ပဆၢကတီၢ် ပဟဲတုၤဘၣ်လၢ ယွၤအတၢ်လုၢ်လံာ်စီဆှံပလၢတၢ်ဘူၣ်ထီၣ်ဘါထီၣ်က့ၤယွၤန့ၣ်လီၤ. တဂီၤညါဒ်တၢ်ဂ့ၢ် လၢကလံးဝါလံာ်မဲာ်ဖျၢၣ်ဖိသၢဖျၢၣ်အသိးန့ၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါ တဖျၢၣ်ဘၣ်တဖျၢၣ်စ့ၢ်ကီးန့ၣ်လီၤ. တၢ်ဆိကတၢၢ်မ့ၢ်ဒၣ် J လီၤ. J န့ၣ်ယပာ်လီၤဝဲဒၣ်မ့ၢ်ဒၣ် JESUS, Jesus, ပတၢ်အိၣ်မူ လၢပကပှဲၤဒီးတၢ်သူၣ်ခုသးခု ထီဘိတထံးဃီန့ၣ် ပာ်ကစၢ်ယ့ၣ်ၡူးခရံာ်လၢနီၣ်ဂံၢ်တၢတက့ၢ်. တၢ်ကတိၤလုၢ်ဒိၣ်ပှ့ၤဒိၣ်တဘီတဲဝဲဒၣ်ဒ်အံၤ, ထာဝရဘုရားနဲ့စ၊ ထာဝရဘုရားနဲ့ဆုံး၊ အသက်တာမှာ ဘယ်တော့မှမရှုံး. ဒ်န့ၣ်အသိး တၢ်ကတိၤလုၢ်ဒိၣ်ပှ့ၤဒိၣ်အသီတဘီတဲဝဲဒၣ်ဒ်အံၤ, ထာဝရဘုရားနဲ့သွားမယ်ဆိုရင်တဲ့ လရာပင်ဟထိုသရသေ လျှံထွက်မယ်။ ငါနဲ့သွားမယ်ဆိုရင်တဲ့ လရာပင်ဟထိုချာ လျှံထွက်မယ်. အဃိသတးဒီးတဂီၤညါအံၤ ပဝဲယွၤပှၤမုၣ်ကိးဂၤဒဲး တချုးလၢပစးထီၣ်ပမုၢ်နံၤဒီးလဲၤတၢ် လၢကစၢ်ယွၤဂံၢ်ပှၤလၢပှၤမူသ့ၣ်တဖၣ်အသိးကျါလၢတနံၤညါအံၤဒၣ်လဲာ်န့ၣ် ပအိၣ်ဒီးတၢ်ရဲၣ်တၢ်ကျဲၤလၢပတၢ်စးထီၣ်ဒီးကစၢ်ယွၤလီၤ. တၢ်အိၣ်မူလၢစးထီၣ်ဒီးကစၢ်ယွၤန့ၣ် အရှုံးတအိၣ်ဘၣ်, အရှုံးတအိၣ်ဘၣ်. ဘၣ်မနုၤပတဲဒ်လဲၣ်န့ၣ် သရၣ်ဖးဒိၣ် D.L. Moody အတၢ်ကတိၤလုၢ်ဒိၣ်ပှ့ၤဒိၣ်တဘီတဲဒၣ်ဒ်အံၤ, နမ့ၢ်နာ်လီၤနသးန့ၣ် နသးကဟးဂီၤ, နမ့ၢ်နာ်နတံၤသကိး, နတံၤသကိးသ့ၣ်တဖၣ်အံၤန့ၣ် ကသံသဒၣ်နၤ, ဒီးကပာ်တ့ၢ်ကွံာ်နၤလီၤ. နမ့ၢ်နာ်ကျိၣ်စ့တၢ်ထူးတၢ်တီၤန့ၣ် တၢ်ကထုးကွံာ်လၢနတၢ်အိၣ်မူအပူၤလီၤ. ဘၣ်ဆၣ် နမ့ၢ်နာ်ယွၤအဃိန့ၣ် ခဲအံၤမ့ၢ်ဂ့ၤ, လၢတၢ်ဆၢကတီၢ်လီၤထူလီၤယိာ်မ့ၢ်ဂ့ၤ, နတလီၤဘၣ်ဆူတၢ်သုးဟးဂူာ်ဟးဂီၤနီတဘျီဘၣ်. အဃိသတးဒီး ဒီပုၢ်ဝဲၢ်သ့ၣ်, တနံၤညါအံၤ တၢ်အိၣ်မူ တၢ်ပာ်ကစၢ်ယ့ၣ်ၡူးခရံာ်လၢနီၣ်ဂံၢ်တၢဒီးလဲၤတၢ်ဒီးကစၢ်ယ့ၣ်ၡူးခရံာ်န့ၣ် အရှုံးတအိၣ်ဘၣ်. ဖဲလံာ်ယိၤဟၣ်အဆၢဒိၣ် 2 အဆၢဖိ 1 တုၤလၢ 11 န့ၣ်, အဝဲအံၤ လံာ်စီဆှံပာ်ဖျါဝဲဒၣ် တၢ်တ့တၢ်ဖျီအမုာ်အိၣ်ဒၣ်လၢကၤနါ, ဒီးတၢ်တ့တၢ်ဖျီအမုာ်တၢ်ရဲၣ်တၢ်ကျဲၤအံၤန့ၣ် တချုးဘၣ်တၢ်စးထီၣ်န့ၣ်, ဘၣ်တၢ်ကွဲမုာ်ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ် လၢမုာ်အတၢ်ရဲၣ်တၢ်ကျဲၤအံၤန့ၣ်လီၤ. မုာ်တၢ်ရဲၣ်တၢ်ကျဲၤအံၤန့ၣ် လံာ်စီဆှံပာ်ဖျါဒၣ်လၢ ပှၤဂီၢ်မုၢ်လၢဟဲသ့ၣ်တဖၣ်န့ၣ် ဘၣ်တၢ်တုၤဒီးလၢစပံးထံလီၤ. စပံးထံန့ၣ်လိၣ်လီၤ. တၢ်နတူၢ်လိာ်သမံသမိး နတူၢ်လိာ်ကမျၢၢ် နဒုးအီၣ်ဒုးအီ, စိၤဆၢကတီၢ်ဖဲန့ၣ် နစပံးထံဘၣ်, မ့မ့ၢ်အခဲပစိၤပဆၢကတီၢ်ဒီး တၢ်ဒဲးတၢ်ဖီမ့ၢ်သ့ၣ် ပှၤကဒိးအီၤကသူထီၣ်ညၣ် နွါညၣ် ဒီးကသူဟီၣ်ဘီၣ်သ့ၣ်တဖၣ်, နတုၤလၢသမံသဘျီ နကသူလဲၣ် နကလဲၤပာ်နမုာ်ဖဲလဲၣ်. ဖဲန့ၣ်လံာ်စီဆှံပာ်ဖျါဒၣ်လၢ တၢ်ဒဲးတၢ်ဖီအမုာ်ဝဲန့ၣ် စပံးထံလၢ ဘၣ်ဆၣ် လၢမုၢ်တမုၢ်အံၤအပူၤန့ၣ် မ့ၢ်လၢကစၢ်ယ့ၣ်ၡူးခရံာ်အိၣ်ဝဲဒၣ်ဖဲန့ၣ်အဃိသတးဒီး စပံးထံလၢအလၢာ်ဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်မၤတၢ်လီၤလးဒ်လဲၣ်န့ၣ် ထံန့ၣ်ဒုးကဲထီၣ်ဝဲဒၣ်လၢစပံးထံ ကစၢ်ယ့ၣ်ၡူးခရံာ်ဒုးကဲထီၣ်ဝဲဒၣ် ထံလၢစပံးထံန့ၣ် ဘၣ်တၢ်ပာ်ဖျါထီၣ်အီၤလၢ စပံးထံလၢကစၢ်ယ့ၣ်ၡူးခရံာ်ဒုးကဲထီၣ်ဝဲန့ၣ်န့ၣ် ဘဲဒ်န့ၣ် စပံးထံလၢဘၣ်တၢ်တူၢ်လိာ်လၢအခီၣ်ထံးန့ၣ်လီၤ. ပလီၢ်လၢတၢ်ဂ့ၢ်တမံၤအဖီကတၢၢ်လၢပမၤလိန့ၢ်ဒၣ်န့ၣ် တၢ်ဒဲးတၢ်ဖီတၢ်ရဲၣ်တၢ်ကျဲၤအံၤန့ၣ် တမ့ၢ်လၢ စပံးထံလၢာ်မးဒီး ကိးထီၣ် ကစၢ်ယွၤဧၢ မၤစၢၤယၤ, ကစၢ်ယွၤဧၢ ဟဲ ဒီးတမ့ၢ်ဒ်သိးတၢ်ကိၢ်တၢ်ဂီၤတၢ်ကီတၢ်ခဲတူၢ်မးဒီး သီၣ်ဒ်သိးမံသးကါ ပံပံပၢ်ပၢ် ပံပံပၢ်ပၢ်ဘၣ်. တချုးလၢ အဝဲသ့ၣ်စးထီၣ်အတၢ်ဒဲးတၢ်ဖီအတၢ်ရဲၣ်တၢ်ကျဲၤအံၤန့ၣ် ကွဲမုာ်ဆိကစၢ်ယ့ၣ်ၡူးခရံာ်, ပာ်ကစၢ်ယ့ၣ်ၡူးခရံာ်လၢနီၣ်ဂံၢ်တၢအဃိသတးဒီး လၢတၢ်ကီတၢ်ခဲလၢတၢ်လီၤဖဲးလီၤဖိန့ၣ် ကစၢ်ယ့ၣ်ၡူးခရံာ်မၤတၢ်လီၤလးန့ၣ် ကွဲးတံာ်ဒီးမၤဘၣ်လီၤဘၣ်စးတၢ်ခဲလၢာ်န့ၣ် ပထံၣ်ဝဲဒၣ်စ့ၢ်ကီးန့ၣ်လီၤ. တနံၤညါအံၤဒီပုၢ်ဝဲၢ်သ့ၣ်ဧၢ, ပကစးထီၣ်ပမုၢ်နံၤဒီးပကလဲၤတၢ်လီၤ. လၢပကလဲၤတၢ်အဃိသတး လၢပတၢ်အိၣ်မူပတၢ်ကီတၢ်ခဲတအိၣ်ဒုတမ့ၢ်ဘၣ်. လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ပမ့ၢ်ပာ်ကစၢ်ယ့ၣ်ၡူးခရံာ်လၢနီၣ်ဂံၢ်တၢန့ၣ် ဒီပုၢ်ဝဲၢ်သ့ၣ်ဧၢ, ပကပှဲၤဒီးတၢ်သးခု, တၢ်သူၣ်မံသးမုာ်သပှၢ်ကတၢၢ်လီၤန့ၣ် အဝဲအံၤမ့ၢ်တၢ်ဂ့ၢ်တၢတဘီစ့ၢ်ကီးန့ၣ်လီၤ. လံာ်မဲာ်ဖျၢၣ်ခံဖျၢၣ်တဖျၢၣ် လၢအမ့ၢ်ဝဲဒၣ်အိၣ်လီၤ. အိၣ်န့ၣ်ယပာ်လီၤဒၣ် OBEY, obey မ့ၢ်ဒၣ်တၢ်ဒိကနၣ်လီၤ. ပတၢ်အိၣ်မူ လၢပကပှဲၤဒီးတၢ်သးခုအဂီၢ်န့ၣ် ပကဘၣ်ဒိကနၣ်မနုၤလဲၣ်, ဘၣ်ဒိကနၣ်ကစၢ်ယွၤကလုၢ်ဒီးပကဘၣ်လဲၤတၢ်လီၤ. ကတိၤဒိအဆၢဒိၣ် 1 အဆၢဖိ 33 န့ၣ် တဲဝဲဒၣ်ဒ်အံၤ, မ့မ့ၢ်ပှၤလၢအဒိကနၣ်ယကလုၢ်န့ၣ် ကအိၣ်မံသူၣ်မံသး, ဒီးကပူၤဖျဲးဒီးတၢ်အၢတၢ်သီအတၢ်ပျံၤန့ၣ်လီၤ. တၢ်ကတိၤလုၢ်ဒိၣ်ပှ့ၤဒိၣ်တဘီတဲဒၣ်ဒ်အံၤ, ဖဲနအိၣ်ဒီးတၢ်ဒိကနၣ်န့ၣ် မ့ၢ်နအိးထီၣ်တၢ်ဆိၣ်ဂ့ၤအပၢတြီလံန့ၣ်လီၤ. အဃိသတးဒီးတနံၤညါအံၤ ပဝဲယွၤအပှၤမုၣ်ကိးဂၤဒဲး ပဟဲဒိကနၣ်ကစၢ်ယွၤအကလုၢ်ကထါ ပဟဲလၢကစၢ်ယွၤအဂၢၤပူၤန့ၣ် အရှုံးတအိၣ်ဘၣ်. အရှုံးတအိၣ်ဘၣ်. ပအိးထီၣ်တၢ်ဆိၣ်ဂ့ၤအပၢတြီလၢကဟဲတုၤအိၣ်ပှၤ, ယွၤတၢ်ဆိၣ်ဂ့ၤဆိၣ်ဝါ လၢကဟဲတုၤအိၣ်ပှၤ လၢအဘူးကတၢၢ်တနံၤအံၤလၢပကလဲၤတၢ် ပကဒိးန့ၢ်ဘၣ်တၢ်သးခု. ဘၣ်မနုၤတဲဒ်လဲၣ်န့ၣ် ဖဲ 2 စီၤပၤ အဆၢဒိၣ် 8 အဆၢဖိ 1 တုၤလၢ 6 န့ၣ် တၢ်ဒိကနၣ်ကစၢ်ယွၤအကလုၢ်, တၢ်ဒိကနၣ်ယွၤအခ့အပှၤကလုၢ်ဒီးလဲၤတၢ်န့ၣ် အရှုံးတအိၣ်ဘၣ်န့ၣ် တၢ်ဆိၣ်ဂ့ၤတုၤ က့ၤဒိးန့ၢ်ဘၣ်ဝဲဒၣ် ကွဲးတ့ၢ်န့ၣ် အဝဲန့ၣ်ယထံၣ်ဘၣ်ဝဲဒၣ်လၢ 2 စီၤပၤအဆၢဒိၣ် 8 အဆၢဖိ 1 တုၤလၢ 6 န့ၣ် တဲဒၣ် တဘျီန့ၣ် ဝံအလံၤၡါဟဲ ဒီးတဲဘၣ်ဝဲဒၣ် ၡူန့ၣ်မုၣ်, ၡူန့ၣ်မုၣ်ဧၢ, က့ၤကိးထီၣ် နဟံၣ်ဖိဃီဖိဒီးဟးထီၣ်, ဟးထီၣ်ခဲအံၤ, အဂ့ၢ်ဒ်အံၤ ကစၢ်ယွၤကဒုးလီၤဝဲဒၣ်တၢ်သးဝံၣ်လီၤဒိ 7 နံၣ်, တၢ်သးဝံၣ်လီၤဒိကလီၤဝဲဒၣ် 7 နံၣ်, ဒီးနကဘၣ်က့ၤကိးထီၣ်နဟံၣ်ဖိဃီဖိ ချက်ချင်း နကဟးထီၣ်, တမ့ၢ်တၢ်အဘီၣ်သလီၤဖိဘၣ်. ဘၣ်မနုၤလဲၣ်န့ၣ် ခဲအံၤန့ၣ် ပဝဲန့ၣ်ပဒိၣ်ဘၣ်လၢပဒူသဝီတၢ်အိၣ်ဖှိၣ်တၢ်ဆိၣ်ဘၣ် ပဘၣ်ဟးဒီးပဘၣ်ဟးသူၣ်လီၤသူၣ်လီၤဆူန့ၣ် နသ့ၣ်ညါလီၤအယၤသး, တၢ်လီၢ်တၢ်ကျဲတဒ်သိးဘၣ်, တၢ်ဖံးအီၣ်မၤအီၣ်လၢတဒ်သိးဘၣ်, တၢ်အိၣ်တၢ်ဆိးတဒ်သိးဘၣ်. ဖဲန့ၣ်န့ၣ် ၡူန့ၣ်မုၣ် တုၤမ့ၢ်ယွၤအဝံတၢတဘျီဃီန့ၣ် အဝဲဒိကနၣ်ဝဲဒၣ်ယွၤအဝံအကလုၢ်ဒီး က့ၤဒီးကိးထီၣ်အဟံၣ်ဖိဒူၣ်ဖိထၢဖိဒီး ဟးထီၣ်လီၤ. ဟးထီၣ်တဘျီန့ၣ် လဲၤအိၣ်ဝဲဒၣ်ဖဲလဲၣ်န့ၣ် လဲၤအိၣ်ဝဲဒၣ်လၢဖလ့ၡသးအကီၢ် 7 နံၣ် လဲၤအိၣ်ဝဲဒၣ် 7 နံၣ်ပှဲၤထီၣ်တဘျီဖဲန့ၣ်န့ၣ် အိၣ်ဒီးအတၢ်ရဲၣ်တၢ်ကျဲၤဒ်လဲၣ်န့ၣ် လၢကဟဲက့ၤဒီးထံၣ်လိာ်သးဒီးစီၤပၤ, လၢကဟဲက့ၤဒီးပာ်ဖျါထီၣ်က့ၤ လၢပယီၤကတဲအပိုင်ဆိုင်မှုန့ၣ် တၢ်လၢအဘၣ်ထွဲဒီးခဲလၢာ်ခဲဆ့န့ၣ် ကဟဲက့ၤပာ်ဖျါထီၣ်ဝဲဒၣ် အိၣ်ဒီးအတၢ်ရဲၣ်တၢ်ကျဲၤန့ၣ် ဒ်အဝဲအိၣ်ဒီးအတၢ်ရဲၣ်တၢ်ကျဲၤအသိးန့ၣ် ဖဲလၢအဝဲဟဲက့ၤဝဲတချုးတုၤအဆၢကတီၢ်န့ၣ် စီၤပၤတဂၤအံၤန့ၣ် ကိးထီၣ်ဝဲဒၣ်မတၤလဲၣ်န့ၣ် ဝံအလံၤၡါအခ့အပှၤလၢမ့ၢ်ဒၣ်စီၤက့ၤဃစံလီၤ. အဝဲကိးထီၣ်ဒၣ်စီၤက့ၤဃစံဧၢ, ပမ့ၢ်တဲလၢပနၢ်ပၢၢ်သ့ကျီန့ၣ် အခဲအံၤနပိာ်နခိၣ်နနၢ် ယွၤအဝံဝံအလံၤၡါ နပိာ်နသရၣ်အခံဒီး နသရၣ်တဂၤအံၤမၤတၢ်လီၤလးဒ်လဲၣ်န့ၣ် နကဘၣ်သ့ၣ်ညါန့ၣ် အဃိတၢ်တဲဘၣ်ပျးယၤ ဖဲန့ၣ်န့ၣ် စီၤက့ၤဃစံစ့ၢ်ကီး ဒ်စီၤပၤသံကွၢ်ဝဲဒၣ်အသိးန့ၣ် အဝဲပာ်ဖျါထီၣ်ဝဲဒၣ် ယွၤအဝံဝံအလံၤၡါန့ၣ် မၤတၢ်လီၤလးတမံၤမးတမံၤ တမံၤမးတမံၤ, ဒီးလၢအကျါန့ၣ်ပာ်ဖျါထီၣ်ဝဲဒၣ် စီၤပၤဧၢ, ဝံအလံၤၡါန့ၣ်ဘၣ် တုၤဒၣ်လဲာ် အဝဲဘါထုကဖၣ်ဒၣ်ဒီးပှၤသံဒၣ်လဲာ် မူထီၣ်က့ၤလီၤ. အဝဲပာ်ဖျါထီၣ်ဝဲဒၣ် ပှၤသ့ၣ်တဖၣ်န့ၣ် မူထီၣ်က့ၤဒီးကွၢ်တရံးလၢလီၢ်ခံတဘျီ ထံၣ်န့ၣ်ဖဲန့ၣ်ထံၣ်ဝဲဒၣ် ၡူန့ၣ်မူန့ၣ် ဟဲက့ၤတုၤဝဲန့ၣ်အကွဲးတံၢ်လီၤ. ဟဲက့ၤတုၤဖဲန့ၣ်တဘျီဃီန့ၣ် စီၤက့ၤဃစံတဲဘၣ်ဒၣ် စီၤပၤဧၢ, ယတဲဘၣ်ပျးနတၢ်ဂ့ၢ်တၢ်ကျိၤအံၤန့ၣ် နမ့ၢ်တနာ်သုကွၢ် ပိာ်မုၣ်တဂၤအံၤလီၤ. ပိာ်မုၣ်တဂၤအံၤ ဝံဘါထုကဖၣ်ဒီးအဖိမူထီၣ်ဒီး မ့ၢ်တနာ်သုကွၢ် ဖဲန့ၣ်န့ၣ် ၡူန့ၣ်မူ စီၤပၤမ့ၢ်ဟဲနုာ်လီၤ, ကဲ ပိာ်မုၣ်ဟဲနုာ်လီၤ. ဟဲနုာ်လီၤတဘျီန့ၣ် စီၤပၤသံကွၢ်အီၤ, မ့ၢ်ဧါ, ဖိမ့ၢ်ကဲစီၤက့ၤဃစံတဲဘၣ် ယတၢ်ဂ့ၢ်တၢ်ကျိၤမ့ၢ်အလီၤတံၢ်စ့ၢ်ကီး, မ့ၢ်စီၤပၤဧၢ, တဘျီခါ ယဖိခွါဆါထီၣ်သတူၢ်ကလာ်, ဒီးဖဲန့ၣ်န့ၣ် ဝံအလံၤၡါဟဲဒီးဘါထုကဖၣ်ဒီးမူထီၣ်ဝဲ တကးဒံးဘၣ် လၢယအိၣ်တၢ်ဆိးတၢ်လီၢ်တၢ်သးဝံၤလီၤဒိကလီၤဝဲဒၣ် 7 နံၣ်န့ၣ် ဝံဟဲစိာ်တဲယၤ, မ့ၢ်ယဟးထီၣ် တကီထီၣ်ဟံၣ်ဖိဃီဖိဒီးယဟးထီၣ် အခဲအံၤယဒိကနၣ်ယွၤအဝံတဂၤအံၤအကလုၢ်ဒီး ယဟးထီၣ်လၢအိၣ်လၢဖလံးစတံအကီၢ်ပှဲၤထီၣ် 7 နံၣ်လီၤ. 7 နံၣ်ဝဲန့ၣ်န့ၣ် လံအတၢ်သးဝံၤလီၤဒိအိၣ် လၢန့ၣ်န့ၣ် 7 နံၣ်န့ၣ် မ့ၢ်တဲလၢ ပနၢ်ပၢၢ်သ့ကျီ ယလဲၤအိၣ်ဘၣ်ဒၣ်သးသးယဲယၤလီၤ. ဒီးဖဲန့ၣ်န့ၣ် 7 နံၣ်ပှဲၤထီၣ် ဒီးခဲအံၤယအိၣ်ဒီးယတၢ်ရဲၣ်တၢ်ကျဲၤ ယကဟဲက့ၤထံၣ်လိာ်သးဒီးစီၤပၤလၢယကပာ်ဖျါဒီးယပိုင်ဆိုင်မှု ယတၢ်ထူးတၢ်တီၤ လၢအမ့ၢ်ဝဲဒၣ် ယတၢ်ထူးတၢ်ဘိသ့ၣ်တဖၣ်မ့ၢ် ယဟီၣ်ခိၣ်ကပ့ၤမ့ၢ် ယဟံၣ်ဃီမ့ၢ်ဂ့ၤ အဃိသတးယဟဲက့ၤလီၤ. ဖဲန့ၣ်န့ၣ်စီၤပၤန့ၣ် နၢ်ဟူတဘျီကမၢကမၣ်ဒီးကိးဝဲဒၣ်အပဒိၣ်ပှၤသ့ၣ်တဖၣ်, ကဲခဲအံၤန့ၣ် ပိာ်မုၣ်တဂၤအံၤ ဒ်အတၢ်ပာ်ဖျါအသိး, ခဲအံၤ တၢ်လၢအဘၣ်ထွဲလိာ်သးဒီး ပိာ်မုၣ်တဂၤအံၤ လၢ 7 နံၣ်အကတီၢ် လၢအတၢ်ထူးတၢ်ဘိအသူအသၣ် ဒီးအပိုင်ဆိုင်မှုခဲလၢာ်ခဲဆ့န့ၣ် က့ၤဟ့ၣ်က့ၤအီၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. လၢတၢ်ဂ့ၢ်တဘ့ၣ်ပူၤတၢ်လၢပမၤလိန့ၣ် တၢ်ဒိကနၣ်ကစၢ်ယွၤအကလုၢ်ဒီးလဲၤတၢ်န့ၣ် အရှုံးဒိၣ်ဘၣ်. တၢ်ဒိကနၣ်ယွၤအခ့အပှၤ ယွၤအဝံကလုၢ်ကထါဒီးအရှုံးဒိၣ်ဘၣ်. ဖိမ့ၢ်ကဲ ၡူန့ၣ်မူအံၤ လၢတွဲလံာ်စီဆှံပာ်ဖျါဝဲဒၣ် 7 နံၣ်အကတီၢ် ပိုင်ဆိုင်မှုခဲလၢာ်ခဲဆ့န့ၣ် က့ၤဒိးန့ၢ်ဘၣ်ဝဲဒၣ်အသိးန့ၣ်, တဂီၤညါအံၤ ပဝဲယွၤပှၤမုၣ်သ့ၣ်တဖၣ်, ပဝဲကစၢ်ယွၤအဖိမုၣ်ဖိခွါသ့ၣ်တဖၣ်, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပဟဲဒီးပဒိကနၣ်ကစၢ်ယွၤအကလုၢ်ကထါအဃိသတးဒီးအရှုံးဒိၣ်ဘၣ်. တၢ်လၢအဘၣ်ထွဲဒီးပှၤခဲလၢာ်ခဲဆ့န့ၣ် ကစၢ်ယွၤန့ၣ် ကတဲာ်ကတီၤန့ၢ်ပှၤကွဲးတံၢ်လီၤ. အဘူးကတၢၢ်တနံၤညါအံၤ ကတီၢ်နၣ်အံၤ လၢခရံာ်တၢ်အိၣ်ဖှိၣ်တဖုညါစ့ၢ်ကီး ကစၢ်ယွၤပာ်လီၤန့ၢ်ပှၤ ပအိၣ်ဒီးတၢ်အိၣ်ဖှိၣ်သရၣ်ခိၣ်နၢ် အဝဲယွၤခၢၣ်စး လၢအဝဲသ့ၣ်တဖၣ်စ့ၢ်ကီးစံၣ်တဲၤတဲလီၤ ထူကလုၢ်ယွၤကထါသိၣ်လိသီလိတၢ်, အဃိသတးတၢ်ဟဲဒိကနၣ်ကစၢ်ယွၤကလုၢ်ကထါ တၢ်ဒိကနၣ်အဝဲသ့ၣ်အတၢ်အံးစုနဲၣ်ကျဲလဲၤတၢ်စ့ၢ်ကီးအရှုံးဒိၣ်ဘၣ်. အဃိသတးဒီး အဝဲအံၤမ့ၢ်တၢ်ဂ့ၢ် လၢ မုၢ်မဆါတနံၤညါအံၤ လၢပကပှဲၤဒီးတၢ်သးခုအဂီၢ်န့ၣ် တၢ်ဒိကနၣ် ကစၢ်ယွၤအကလုၢ်ဒီးလဲၤတၢ်န့ၣ် အရှုံးဒိၣ်ဘၣ်. ပတၢ်အိၣ်မူန့ၣ် ပကပှဲၤဒီးတၢ်သးခုလီၤန့ၣ် အဝဲအံၤမ့ၢ်တၢ်ဂ့ၢ်ခံဘီတဘီစ့ၢ်ကီးန့ၣ်လီၤ. အကတၢၢ်တဘီလီၤ. တၢ်တဖျၢၣ်န့ၣ် မ့ၢ်ဒၣ် Y လီၤ. Y န့ၣ်မ့ၢ်ဒၣ် Y O U R S E L F, yourself. Yourself န့ၣ် အဝဲန့ၣ်မ့ၢ်ဒၣ် တၢ်သ့ၣ်ညါလၢကပတၢ်အိၣ်မူပတၢ်မ့ၢ်တၢ်, တၢ်သ့ၣ်ညါလၢကပတၢ်အိၣ်မူပတၢ်မ့ၢ်တၢ်. အဃိသတးဒီးတၢ်သ့ၣ်ညါလၢကပတၢ်အိၣ်မူပတၢ်မ့ၢ်တၢ်ဒီး တၢ်ကတိၤလုၢ်ဒိၣ်ပှ့ၤဒိၣ်တဘီတဲဒၣ်ဒ်အံၤ, ကိုယ့်ကိုယ်ကို သိတန်ဖိုးရှိ, ကိုယ့်ကိုယ်ကို သိတန်ဖိုးရှိ. အဃိသတးဒီး တံၤမသ့း အဆၢဒိၣ် 4 အဆၢဖိ 16 န့ၣ် အဝဲအံၤန့ၣ် လံာ်စီဆှံပာ်ဖျါဒၣ်လၢ သရၣ်ဖးဒိၣ်စီၤပီလူးဟ့ၣ်ဘၣ်ဒၣ်ဖိစီၤတံၤမသ့းဒီးတဲဝဲဒၣ်ဒ်အံၤ, ပလီၢ်နသးလၢနကစၢ်ဒၣ်နဲအဂ့ၢ်, ဒီးလၢတၢ်သိၣ်တၢ်သီအဂ့ၢ်တက့ၢ်. အိၣ်လၢအပူၤဆိးလၢအပူၤတက့ၢ်. အဂ့ၢ်ဒ်အံၤ, နမ့ၢ်မၤဒ်န့ၣ်ဒီး နကအုၣ်က့ၤခီၣ်က့ၤနသးဒၣ်နဲ, ဒီးပှၤလၢအနၢ်ဟူတၢ်လိၤနၤတဖၣ်လီၤ. သရၣ်ဖးဒိၣ်စီၤပီလူးစ့ၢ်ကီးဟ့ၣ်ဘၣ်ဒၣ်ဖိစီၤတံၤမသ့းဧၢ, ပလီၢ်နသးလၢနကစၢ်ဒၣ်နဲအဂ့ၢ်, အိၣ်မူ, ဒ်နသိၣ်လိသးအသိးစ့ၢ်ကီး, ဒ်နတၢ်သိၣ်လိသီလိစ့ၢ်ကီး အိၣ်မူ. နမ့ၢ်အိၣ်မူဒ်န့ၣ်အီၤန့ၣ်, နတၢ်အိၣ်မူပှၤလၢအထံၣ်နၤ, ပှၤလၢအနၢ်ဟူနကစီၣ်သ့ၣ်တဖၣ်, ပှၤလၢအဘၣ်ထွဲလီၤနၤသ့ၣ်တဖၣ်အံၤ, နတၢ်အိၣ်မူတၢ်မ့ၢ်တၢ်န့ၣ် ကဖျါထီၣ်ဒီးယွၤအလၤကပီၤ ကအိၣ်ဖျါထီၣ်လီၤ. မုၢ်မဆါတနံၤအံၤ ပဝဲပှၤစူၢ်က့ၤနာ်က့ၤတၢ် ခရံာ်ဖိလံၤပျၢၤဘီၣ်သ့ၣ်တဖၣ်စ့ၢ်ကီး, ပတၢ်အိၣ်မူ, ပကဘၣ်သ့ၣ်ညါလၢပတၢ်အိၣ်မူပလုၢ်ပပှ့ၤ, ပတၢ်အိၣ်မူပတၢ်မ့ၢ်တၢ်စ့ၢ်ကီးန့ၣ်လီၤ. တနံၤဘၣ်တနံၤ, ပတၢ်အိၣ်မူ လၢတၢ်အိၣ်မူလၢအသကဲးပဝးစ့ၢ်ကီး ပာ်သူၣ်ပာ်သးဘၣ်ပျီၢ်သူၣ်ပျီၢ်သးစ့ၢ်ကီးန့ၣ်လီၤ. ဘၣ်မနုၤတဲဒ်လဲၣ်န့ၣ် ယအဲၣ်ဒိးတဲဝဲဒၣ်တၢ်ဒိ တခါမ့ၢ်ဒ်လီၤ. တဘျီန့ၣ် ထွံၣ်ဖးယၢၢ်ဒုန့ၣ် အဝဲသ့ၣ်န့ၣ် ခေါင်းချင်းဆိုင်, ခေါင်းချင်းဆိုင်ဒီး ထံၣ်လိာ်သးတဘျီဃီန့ၣ် တဲာ်ပီၣ်တဲာ်ပီလိာ်သး တၢ်လၢထွံၣ်န့ၣ် စိတ်ကူးတာ ကအ့ၣ်ဘၣ်တၢ်အဃံ ကအီၣ်ဘၣ်တၢ်အညၣ်, ကအ့ၣ်ဖီတၢ် အိၣ်ဒၣ်အတၢ်ရဲၣ်တၢ်ကျဲၤဝဲန့ၣ်လီၤ. အဃိသတးဒီး ဖဲလၢအဝဲသ့ၣ် ခေါင်းချင်းဆိုင်ဒီး တဲာ်ပီၣ်တဲာ်ပီလိာ်သးအဆၢကတီၢ်န့ၣ် လၢအဝဲသ့ၣ်အမဲာ်ညါန့ၣ် ဖျိးန့ၣ်တဘျီန့ၣ်ထံၣ်ဝဲဒၣ်တၢ်မနုၤလဲၣ်န့ၣ် ပဒဲဝါဝါဖိတဒုဟဲဃ့ၢ်ဖၠးလၢအမဲာ်ညါ, ပဒဲဝါဝါတဒုဟဲဃ့ၢ်ဖၠးလၢအမဲာ်ညါတဘျီဃီန့ၣ် လၢထွံၣ်ဖးယဲၢ်ဒုအကျါတဒုအံၤန့ၣ် အဝဲနာ်လီၤန့ၢ်အဂံၢ်ဘါ, တဲဒၣ်တံၤသကိးသ့ၣ်ဧၢ, ခီၣ်တံၢ်ယၤတဘျးဖိ, ခဲအံၤန့ၣ် ပတၢ်အီၣ်ဟဲလံ, တၢ်အီၣ်ဟဲဝဲဒၣ်န့ၣ် ယကလဲၤလူၤ, ပဒဲတဒုအံၤန့ၣ် ယကလူၤဂၤဒုးဒီးပကိးဘၣ်ပဒဲညါ, ဖဲန့ၣ်န့ၣ် အဝဲနာ်လီၤအဂံၢ်ဘါဒီး, ဖဲန့ၣ်န့ၣ် ပာ်ဒဲးအတံၤသကိးလွံၢ်ဒုဒီးအဝဲ ဂုာ်ကျဲးစၢး, ဒီးအဝဲလူၤဝဲဒၣ်ပဒဲတဒုလီၤ. ပဒဲတဒုစ့ၢ်ကီး သ့ၣ်ညါဝဲဒၣ်လၢ ထွံၣ်ဖးတံၢ်တဒုလူၤအီၤတဘျီဃီန့ၣ် အဝဲသ့ၣ်ညါတဘျီဃီ အဝဲစ့ၢ်ကီးဃ့ၢ်ဝဲဒၣ်အသကိး, ဂုာ်ကျဲးစၢးဃ့ၢ်ဝဲ, ဒီးလံစ့ၢ်ကီးထွံၣ်ဖးတံၢ်တဒုလူၤအီၤလီၤ. ထွံၣ်ဖးတံၢ်တဒုနာ်လီၤဝဲဒၣ်ဒီး ကအီၣ်ဘၣ်ပဒဲညါဒုးဘၣ်သ့လီၤ. လူၤတဘျီန့ၣ်, ဖဲန့ၣ်လူၤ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 တဘျီန့ၣ် ထွံၣ်တဒု ထွံၣ်ဖးတံၢ်တဒု တၢ်ဘှံးအသး, တဘျီလူၤဝဲပဒဲတချုးဘၣ်. လူၤဝဲပဒဲတချုးဘၣ်န့ၣ် တၢ်မၤအသးတဘျီဟဲက့ၤလီၤ. ဖဲက့ၤဝဲအဆၢကတီၢ်န့ၣ် လၢလၢအီၤန့ၣ် အတံၤသကိးလွံၢ်ဒုအီၤန့ၣ် ခဲအံၤဒုးပကိးဘၣ်ပဒဲညါဘၣ်သ့လီၤ. တံၤသကိးတဂၤအံၤဒုး တဒုအံၤဒုးလဲၤလူၤဝဲဒၣ် ပဒဲဒုးပကိးဘၣ်ဘၣ်သ့လီၤ. ဖဲန့ၣ် ထွံၣ်ဖးတံၢ်တဒုဟဲက့ၤတုၤတဘျီန့ၣ်တဘျီ အတံၤသကိး ကဲ တံၤသကိးအိၣ်ဖဲလဲၣ် ပဒဲ, ပဒဲညါ, တံၤသကိးသ့ၣ်ဧၢ, ယကတဲဘၣ်ပျးသု ခဲအံၤဘၣ် ယလူၤပဒဲတဒုအံၤန့ၣ် ပဒွးလၢပကအီၣ်ဘၣ်ပဒဲညါဘၣ်သ့လီၤ. ဘၣ်ဆၣ် ယလူၤအီၤတချုးဘၣ်, ယလူၤအီၤတန့ၢ်ဘၣ်. ပဝဲန့ၣ်ပအိၣ်ဒီးပတၢ်ရဲၣ်တၢ်ကျဲၤလၢပကအီၣ်ဘၣ်ပဒဲညါတနးစးလီၤ. တနးစးန့ၣ်လူၤနီၢ်ကီၢ်, လူၤတန့ၢ်ဘၣ်. ပဒဲန့ၣ်သ့ၣ်ညါဝဲ အဝဲအတၢ်အိၣ်မူတသဲစး, ကထူၣ်ဖျဲးထီၣ်က့ၤန့ၣ် ဂုာ်ကျဲးစၢးဃ့ၢ်ဝဲဒီး အဝဲအတၢ်အိၣ်မူ ပူၤဖျဲးထီၣ်ကွံာ်ဒၣ်န့ၣ်လီၤ. တဂီၤညါအံၤတၢ်လၢပအဲၣ်ဒိးဟံးန့ၢ်တၢ်မၤလိန့ၣ် တၢ်အိၣ်မူ မုၢ်မဆါတနံၤညါအံၤ ပဝဲတဂၤဒီးကိးဂၤဒဲး ပတၢ်အိၣ်မူ တနးစးတခီဒီးတသဲစးန့ၣ် ပခွဲးကဘၣ်ဘၣ်. ပှၤတနီၤနီၤအတၢ်အိၣ်မူတသ့ၣ်ညါတၢ်မ့ၢ်တၢ်ဒီး တနးစးဝဲဒၣ်တၢ်အိၣ်မူဘၣ်တုၤဆူတၢ်ဟးဂီၤ. တဂီၤညါအံၤ ပဝဲပှၤစူၢ်က့ၤနာ်က့ၤတၢ် ပတၢ်အိၣ်မူ ပကပှဲၤဒီးတၢ်သးခု ထီဘိတထံၣ်ဃီန့ၣ် ပမ့ၢ်အိၣ်ဒီးတၢ်ပျီသူၣ်ပျီသးလၢပတၢ်မ့ၢ်တၢ် ဒ်သိးဖိမုၣ် ကိုယ့်ကိုယ်ကို သိတန်ဖိုးရှိ ပမ့ၢ်သ့ၣ်ညါလီၤက့ၤပတၢ်အိၣ်မူတၢ်မ့ၢ်တၢ်အံၤန့ၣ် တၢ်အိၣ်မူတသဲစး မ့ၢ်ဂုာ်ကျဲးစၢးအခဲအံၤန့ၣ် မုၣ်ကီၤလံၢ်တၢ်လ့ပစီတၢ်အၢတၢ်သီအိၣ်ဝးတရံးပှၤ လၢကထူၣ်လီၤရဲၣ်လီၤစၢၤပှၤအိၣ်ဝးတရံးပှၤလီၤ. တနံၤညါအံၤ ကစၢ်ယွၤအကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ မုၣ်ကီၤလံၢ်တၢ်လ့ပစီလၢအိၣ်ဝးတရံးပှၤလၢ ကထူၣ်လီၤရဲၣ်လီၤစၢၤပတၢ်အိၣ်မူအံၤန့ၣ် တၢ်အိၣ်မူပဘၣ်ပာ်သူၣ်ပာ်သးလံာ်မဲာ်ဖျၢၣ်တၢတဖျၢၣ် ပကပာ်ကစၢ်ယ့ၣ်ၡူးခရံာ်လၢနီၣ်ဂံၢ်တၢ ဒီးပကဒိကနၣ်ကစၢ်ယွၤအကလုၢ် ဒီးပကသ့ၣ်ညါပတၢ်အိၣ်မူပတၢ်မ့ၢ်တၢ် ဒီးပကလဲၤတၢ်ဒီး ပတၢ်အိၣ်မူန့ၣ် ပကမ့ၢ်ပှၤသ့ၣ်တဖၣ်ညါလၢ အမၤန့ၢ်တၢ် ဒီးပကဒိးန့ၢ်ဘၣ် တၢ်သးခု ထီဘိတထံၣ်ဃီလီၤန့ၣ် မ့ၢ်တဂီၤညါအံၤ တၢ်ဒုးသ့ၣ်နီၣ်ထီၣ်သကိးပသးဒီးဟ့ၣ်ဘါသကိးတၢ်လၢကစၢ်အကလုၢ်ကထါန့ၣ်လီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဂၤဒဲးစ့ၢ်ကီးန့ၣ်တက့ၢ်.